ဂီၤလၢအဂ့ၤ နံၤလၢအဂ့ၤ တနံၤညါအံၤ ပဟဲလၢဒဲလံနီၤ, ပကဟဲလၢတၢ်တံၢ်အိၣ်လီၤ, ပကအီၣ်မ့ၤတၢ်တံၢ်တနံၤညါဒုး ဟဲဃုအီၣ်ဒီးတၢ်ဒိးနီၤ, တၢ်ဆီကျၢ ဆီကျၢ, ပှၤလၢ အဝဲဒၣ် တၢ်ဖုအသူၣ်လီၤ နီၢ်တပူၤထီၣ်ဂ့ၤမး, ကဲ ပကလဲၤထီၣ်ဃုအီၣ်တၢ်ဒိးခိးကွၢ်တပျၢ်နီၤ, ပှၤတၢ်ဒိးဒုးထီၣ်လံခါန့ၣ် ကဲ တၢ်ပျၢ်ဒုးထီၣ်လံနီၤ. ပှၤ မဲထီၣ်ဂ့ၤမးနီၤ, မဲထီၣ်လါဟ့နီၤ. တၢ်တပျၢ်ဒုး တၢ်ဒိးလါမဲထီၣ်လံနီၤ. အဝံၣ်မးနီၤ. တၢ်ပျၢ်ဘၣ်ပလဲၤကဲလဲၣ်လဲၣ်မးနီၤ. ဝဲဂ့ၤမးလီၤအီၣ်လီၤအီၣ်ယၤဝဲနီၤ. ဝဲဘၣ်ထုးတကဆီဒုး, ဒီဒုး, လၢခံဒံးဒီးလၢ, ဒုးကထူၣ်ဒဲး, ဘၣ်ပူၤလၢကုၢ်ယၤနီၤ, ဘၣ်ပူၤလၢလဲၤလဲၤဝဲ, ဟဲက့ၤကၠီညီနီတအီၣ်ယဲ, ဆိကမိၣ်တၢ်လၢအထူ မ့ၣ်အူအီၣ်သံတသံဘၣ်နီၤ တၢ်ခဲအံၤနီၤ, ကွၢ်လၢ, လၢပံ ကွၢ်လၢနပၢ်န့ၣ်, ကွၢ်လၢနမဲာ်ညါကျါမး, ဒီဒုးယဝဲနီၤ, အိၣ်ဒီကျီၢ်ဝဲနီၤ, အချံလၢတဲာ်လၢညါခီဘၣ်ဒီး, ဘၣ်အိၣ်ဒီးထူပှၢ်သံဝဲထူဝဲဘၣ်ဒီး, မ့ၢ်အိၣ်လၢခီၣ်ထံးနၢမူလီၤဒ်ယၤဘၣ်နီၤ, လၢဒ်ပှၢ်ဒ်နၢမူ ဂ့ၤမးနီၤ, ဂ့ၤမး ဂ့ၤမး, ဝဲတီၢ်ပံဒီးလဲၤလဲၤဘၣ်ပှၢ်လၢ, နၢမူဂ့ၤတဲ, နၢမူတွံၤတိၤလီၤမးယၤတဖၣ်, မ့ၢ်တုၤလၢပစိၤကျါန့ၣ် ဝဲတဲတၢ်ဒိးအါယဲနီၤ, မ့ၢ်တုၤလၢပစိၤကျါတၢ်ဒိးအါ တဲဝံၤခဲဒီး တိၢ်ဒီးတခိၣ်ဒီးလံမးနီၤ, ပဝဲတခိၣ်တခိၣ်ဖးဒိၣ်နီၤ, ထူပှၤခိၣ်လၢဃံထီၣ်ဒီးလံနီၤ, ထီၣ်လံ, လဲၤလၢညါအိၣ်ဒံး, ဃုာ်ဒီးလံနီၤ, အထူပှၤတခိၣ်လၢဃံဒုးအဝံၣ်မး, မ့ၢ်လၢကတဲကါကိးဘၣ်နီၤပှၤ, အီၣ်ဝံၣ်မး, ဆၢနီၤ. ပှၤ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  ထံၣ်တၢ်ဂ့ၤမးပှၤတဂၤ, ထံၣ်နီၣ်ပာ်လံဟါ, မ့ၢ်ဝဲလဲၣ် ကါကိးဟါ, ဘျဲၣ်တၢ်လီၤ, နကယီၢ်ဘၣ်တဘိ, ဝဲတဘိတဘိဂ့ၤမးနကွၢ်အံၤနီၤ, လၢနခီၣ်ထံးဘိနယီၢ်ဘၣ်တဘိ, နထံၣ်အီၤလၢသ့ၣ်ကဆူန့ၣ်, တထံၣ်ဒီး, မ့ၢ်ဒီးနီၤ အီၣ်ပှၤနမဲာ်တၢ်ထံၣ်အီၤန့ၣ်, ကဲ ကဲ ကဲ, ဒၣ်ဝဲတထံၣ်ဒီးယီၢ်ဝဲလီၤ, သ့ၣ်တဘိနီၤ, အဂ့ၤမးနီၤ, ဘီၣ်ကပုၢ်လၢလီၤ ခါန့ၣ်ဒုး, ခါန့ၣ်ဒုးဘီၣ်ကတၢၢ်နီတစ့ၢ်ဒီးဝဲပှၢ်ထီၣ်လီၤ, တဘိ, ထီၣ်ထီၣ်ဒီဖှဲၣ်မးန့ၣ် တၢ်ကဲနီၤ, ထီၣ်လီၤထီၣ်လီၤ, အိၣ်ပစိဒုးပှဲၤပှဲၤဝဲန့ၣ်, တၢ်လၢတၢ်ပှဲၤလီၤ မ့ၢ်လၢပစိန့ၣ်, အ့နီၤ, ဖးဒိၣ်ကံၣ်, ဝဲတၢ်ဘှ့ဘီၣ်ကပၢၢ်ဘၣ်ဘၣ်န့ၣ်, စ့မးတၢ်ဘှ့, ဝဲနထဲကနၣ်သီၣ်မူၤညါတၢ်မၤဖီ, လ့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 , ဝဲတၢ်ဘှ့နီၢ်ဒိၣ်မးဒီး ဘီၣ်ပူၤလုာ်ကုာ်ဘၣ်တဲဝဲ, အဒိၣ်ထီၣ်သီနီၤ, ထီၣ်သီသီလီၤမးဝဲ, အဝဲစးလဲမုၢ်ထီၣ်သီ, လၢမဲာ်ညါန့ၣ် မ့ၢ်ကွၢ်တံၢ်, ဘၣ်ကပုၢ်လၢ် တဘိတဘိ လၢန့ၣ်ဒီဒူၣ်လံန့ၣ်, လဲၤလဲၤ အဝဲဒၣ်ယထံၣ်နီၢ်ပာ်လီၤလံ တၢ်ယဲဒၣ်, ဝဲ နတဲမ့ၢ်ကဒီဖှဲလၢ တၢ်ခါအဆၢကတီၢ်ဘၣ်န့ၣ်ဟဲထီၣ်လီၤနီၤ, ထဲခဲလၢာ် လံ, တၢ်တဖှဲဒီးနကွၢ်ဂ့ၤယၤပှဲၤနီၤ, အိၣ်လၢခံအဝဲလံကူၣ်လဲၣ်န့ၣ်, ပှၤလၢနမဲာ်ညါန့ၣ်ဒီဖှဲ, ဒီဒူၣ်လံန့ၣ် တလၢာ်ဒံးဘၣ်လံ, တၢ်ထဲမဲာ်မဲာ်လီၤဝဲ, ပှၤတၢ်တဘိဒီး, ဘၣ်ပှ့ၤလၢာ်တၢ်ဘိ, အဝဲဘၣ်အီၣ်စ့ၢ်ခါန့ၣ်လီၤ နီတစ့ၢ်ဒီးဝဲပှၢ်ထီၣ်လီၤ, ဖိဆံး, တၢ်တဖှဲဒီဖှဲ, တၢ်လၢအိၣ်ကီးနံၣ်ဒဲး, ပှၤလၢပှ့ၤလၢာ်, ပှၤလၢကံကူဒီးလဲၤလဲၤန့ၣ်, အဝဲထီၣ်ကံကူဒီးစ့ၢ်တကွၢ်အီၤန့ၣ် ကံကူဒီးကံကူလၢ်, ဘိကလီၤဂာ်ကံကူလၢ်ဟီနီၤ, လၢတခွံခွံ, ပြံပြံအိၣ်လၢ, ပြံလၢ, ပြံန့ၣ်ကဲထံဆၢလီၤ, ဒိဆၢပြံ, ဘၣ်လဲၤလၢညါတကူၣ်ဒီး, လၢညါအိၣ်ဒံး, လူၢ်န့ၣ်အိၣ်ဒီဒူၣ်န့ၣ်လၢန့ၣ်လၢန့ၣ်, လၢန့ၣ်, လၢခါဒီးအလၢ်, လၢကွဲး ဘီၣ်ပုၢ်လၢာ်လၢ, လံလံဘီၣ်ပုၢ်လၢာ်ထီၣ်ညါဘီၣ်ပုၢ်လၢာ်, ပှၤဒီးပစိၤဂၤအ့ၣ်ပသံၣ်စုလဲၤလိာ်ဒံး, ကွၢ်လံ, ဝဲတဘိတဘိအယၤသ့ယဝဲန့ၣ်, ဘီၣ်ပုၢ်လၢာ်နီၤဝဲ, သ့မး, လံလံဒီဒူၣ်လံ, လၢဝဲဘိန့ၣ်, အခိၣ်သၣ်က့က့ဘိန့ၣ်, ဒူၣ်ယၤဝဲ, ဝဲတၢ်ဘိန့ၣ်, လံဒီး, ကပုၢ်ဂ့ၤဒီးနီၤတၢ်တဝဲ, ယဟဲယကမၤလၢဖံတဘိလီၤ, ပတၢ်ခဲယဟးဃုအီၣ်ကိးတံၢ်ဒံးဒီး, ဒီးအိၣ်ဒီးကွဲးယၤတၢ်ဝဲန့ၣ်, စီၣ်လံၤန့ၣ်အိၣ်ဒီးကွဲးဒံး, လၢစီၣ်လံၤန့ၣ်အိၣ်ဒီးကွဲး ကွဲးဒီးအိၣ်ဝဲနမၤန့ၢ်, စီၣ်လံၤန့ၣ်အိၣ်ဒီးကွဲး တထဲဘၣ်ဒီးနပ့ၤဒံးဧါ, ပ့ၤဒံးတဒိၣ်န့ၢ်လိာ်သးမ့ၢ်အါယံၤန့ၣ်, ဘီၣ်ပုၢ်လၢာ်အံၤလီၤ ပှၤ, တၢ်တခါအံၤဒုးထီၣ်ရၣ်ဘၣ်, လီၤလီၤ, ဘီၣ်အံၤမး ဝဲ လ့ၣ်တဖှဲဒီး လ့ၣ်တဖှဲဒီး, ဘီၣ်ပုၢ်လၢာ်အံၤလီၤလၢ, အဝဲ, တၢ်ခံပၤအိၣ်ဝးဝးလီၤ လ့ၣ်ပၤ, တၢ်ဖံသးပှၢ်လၢညါအိၣ်တဂၤအီၣ်ဝံၣ်မးတဲ, ဖံသးပှၢ်ကဲဝဲကဒီး ဘၣ်ကွၢ်မ့ၢ်ထံအီၤတဲ, ကွၢ်မ့ၢ်ထံအီၤကွၢ်ဖျါအီၤ, တၢ်ဒ်နဘၣ်ဃုကွၢ်ခဲခဲလီၤ, ဘၣ်ယကွၢ်ကၠိဖျါမူကီးတဘူဘီၣ်ပုၢ်လၢာ်အိၣ်ဖျဲၣ်တီၤန့ၣ် ဖးဒိၣ်န့ၣ် ပှၤဂ့ၤမးနီၤ, ထဲဝံၤဟဲထီၣ်လဲၣ်ဘၣ်တဲ, ထဲဝံၤဟဲထီၣ်လီၤ, နကွၢ်အိၣ်ခိးသူလ့ၣ်တဘိ, ဒီဖှဲးလၢတဖၣ်လၢန့ၣ်, ဘီၣ်ပုၢ်လၢာ်လံ ဘီၣ်ပုၢ်လၢာ်လံ, ဘီၣ်ပုၢ်လၢာ် ဘီၣ်ပုၢ်လၢာ်လီၤန့ၣ်, ဝါ ဖးထီကံၢ်နီၤတခါနီၤ, ကဲတၢ်ကပံတၢ်ကပၤလဲၤလဲၤလီၤ, ဝဲဖုၣ်ဝဲအိၣ်တပျၢ်, ဖဲမုၢ်ကနံၤတကဲလံနီၤ ပထံၣ်လၢထၢပူၤလံနီၤ, ပကမၤလီၤတီတကဲဒီး, နကွၢ်လၢမဲာ်ညါခါယဘီၣ်ပုၢ်လၢာ်ကုၢ်, ထီၣ်ဘၣ်ဖၢလီၤခါန့ၣ်, အိၣ်ဒီးကံကုဒီး ကံကုဒီးထီၣ်ယနီၤ သ့ၣ်ခါန့ၣ်ထီၣ်, လၢမဲာ်ညါမ့ၢ်အိၣ်ဒံး, ဒီးမူကီးတဘိလၢဘီၣ်ပုၢ်လၢာ်, အိၣ်ဒီးကံကုဒီးထီၣ်ယဲဝဲထီၣ်ယဲလၢလၢလၢအိၣ်ယဲလၢ, အဲၣ်တနံၤညါကဲအီၣ်တၢ်အဲၣ်လံလၢ ဝါ, တနံၤညါဒီးကဘၣ်န့ၢ်ခံကဲဒီးနီၤ, ဖျါသ့တ့ၢ်နီၤ, ဘီၣ်ကပုာ်လုးဖျါဝါဖျီၣ်. အိၣ်ဖဲတၢ်တပၤအံၤ အိၣ်တၢ်တၢ် လဲၤလံ လဲၤလံ. အိၣ်တုၤလၢယဒဲကဲးဒၣ်လၢ ပမၤဘၣ်ဃုဃဲ ကဘၣ်ကွၢ်ဃု နဟးမ့ၢ်ဖဲဝဲ ဘၣ်ကူဒၣ်တၢ်ဒံးဂ့ၢ်ပှၤမး, တၢ်ဒံးအိၣ်တၢ်ဒံးဂ့ၢ်, လဲၤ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 , အိၣ်ထဲ လၢတၢ်တီၤန့ၣ်မးဒီးကအိၣ်လၢတၢ်တီၤန့ၣ် တၢ်တီၤ အိၣ်တၢ်ခိၣ်ညါလံ, တၢ်ခိၣ်တမ့ၢ်ဘၣ်ဟီ, ဒီဒူၣ်လံ တၢ်ခိၣ်လံ, ထဲလီၤလံ, ဒီဖှဲး, ထဲလီၤလံ ထဲမဲာ်မဲာ်လီၤဝဲ, ပှၤတနံၣ်ညါဒုး, ထဲမဲာ်မဲာ်န့ၣ်, ဝါ, ပှၤအိၣ်ဒီးဒိၣ်ဒိၣ်ဆံးဆံး ပြံပာ်န့ၣ်, ထီၣ်လၢ အဝဲန့ၣ်လၢ အဝဲလၢအဝဲ, နီၣ်ထိၣ်ပှၢ်ဒိကျါလံနီၤဝဲန့ၣ် တဘိလီၤ, လွံၢ်ဘိညါ, ဘီပုၢ်လၢအိၣ်ဒီးဆံးဆံးဒ်တဘိ, တၢ်တခါအံၤလီၤ, တနံၣ်ညါဒုး, ထီၣ်ဘၣ်ကီသွးလီၤတနံၣ်ညါ, ထီၣ်ဖျ့မး, တၢ်တခါအံၤဟးဃုအီၣ်မးမးနာ်က့ ပတန့ၢ်အီၣ်အါကဲနီတဘျီဘၣ် တၢ်တနံၤညါဘၣ်ဒီးန့ၢ်အီၣ်အါကတၢၢ် အိၣ်ခိးကဲနီၤ တုၤလၢညၣ်တကုာ် တုၤလၢညၣ်တကုာ်, လူန့ၣ်ပာ်န့ၣ်အိၣ်တနီၤ, ကွၢ်ကၠိ, ကွၢ်တကဲအီၤခိးလၢလဲၤဃုလၢညၣ်တကုာ်ဒီး တဂၤဖဲက့ၤလီၤဖဲမုၢ်က့ၤဖဲတမ့ၢ်ဧါ, လဲၤမုၢ်ကတၢ်ပျိလၢနပာ်ဟီလဲၣ်, ပှၤဘၣ်တၢ်စုမဲာ်ကျါ, ဝါ, ဂ့ၤမးနကွၢ်အံၤ, တဲဝဲနီၣ်ထိၣ်ပှၢ်ဒိၣ်ဝဲနီၤ, တၢ်တဖှဲးန့ၣ်ဒီဖှဲးဝဲနီၤ, ထဲဝံၤဟဲထီၣ်လဲၣ် ပှၤထဲကၠိဟဲထီၣ်နၤ တနွံဒီးဟဲထီၣ်နၤ ပှၤကန့ၢ်သီၣ်တကဲဒီးလီၤနီၤ, ဝဲနကွၢ်လံ, ဘီၣ်ဖိလၢကု, တဘိတဘိဖျါန့ၢ်ဝဲဒၣ်, ပှၤတခါနီၢ်ဒိၣ်လီၤ, ဘီၣ်ဖိလၢ, သ့တ့ၢ် အထံဆၢကွ့ၢ်နီၢ်ကီၢ်နီၤ, အဝဲအံၤနီၢ်ကီၢ်န့ၣ် က့ၤချီန့ၣ် အီၣ်ဘျဲတဂၤလံ တၢ်တခါအံၤန့ၣ်, လၢထၢပူၤန့ၣ် အိၣ်တကဲလံနီၤ, လၢအိၣ်တကဲလံ, ခံကဲ, ခံကဲ, ထံၣ်လီၤ, အဘံၣ်ထီၣ်ကဲနီၤ, တၢ်ဒိးလဲလဲလီၤတနံၤညါဒုး, ကဲတၢ်ဒိးကါ, တၢ်ဒိးကါတနံၤညါန့ၣ် ထံၣ်လီၤမ့ၢ်နၤ, ပှၤပစူၤဒုးလိၣ်တဲလီၤဘၣ်နီၤ, ပှၤပစူၤအံၤသးတဘီၣ်လီၤ, ကဲဖီၣ်ဘိကဆးဂဲၤထီၣ်ညါ, ခံကဲလံနီၤ, အမၤလီၤသ့ကဲဒီး, လဲၤလဲၤ, ပကိးဒၣ်ဖီၣ်ဘိ ဖီၣ်ဘိမဖးထီလီၤနီၤ, ဝဲဒၣ်ဖီၣ်ဘိမဖးထီလီၤ, တၢ်လၢဖီၣ်ဘိန့ၣ် အိၣ်ဒၣ်ဒီးထးသးဝံၣ်မုၢ်နီၢ်ညါနီၤ, အိၣ်ထးသးဝံၣ်မုၢ်မး တၢ်လၢဖီၣ်ဘိန့ၣ်, တူၢ်လီၤကဒါဖဲအံၤနီၤ ဖီၣ်ဘိ ဖီၣ်ဘိ, အကဲဝဲဒၣ် ဖီလာ်ခိၣ်မး ပှၤကညီကိးဖီလာ်ခိၣ်လဲၣ်, ဖီလာ်ခိၣ်ကဖးထီၣ်လီၤတယံာ်ဘၣ်. စးလဲၤထဲဝဲဒၣ်ဝံၤဒီးလံနကွၢ်န့ၣ်, ဝဲထူၣ်ဘီခီၣ်လၢဃံဒီးလဲၤနီၤ, တၢ်ဘိဒုးဘီကပုာ်လိၤယံလီၤ, ဝဲထူၣ်ဘီခီၣ်လၢဃံ ပရံဝဲတဖုဝဲဒၣ်တဘိနီၤ, တုၤဒီးပထီၣ်တၢ်တဘိညါန့ၣ်, ပလဲၤကွၢ်လၢညါန့ၣ်အိၣ်ဒံးနီၤ, လၢတၢ်လီၢ်ချံ, ဆၢကျၢၤထီၣ်တုၤလၢဒဲလံနီၤ, ပှၤဒဲဒုးတဘၣ်ဂီၢ်ဒိၣ်ဒိၣ်ဒံးဘၣ်, ပှၤအိၣ်တၢ်ဖိတၢ်လံၤဒုး, တၢ်စူၤယါအံၤပှၤ သ့ၣ်ဘျၢထီၣ်ထုးပာ်န့ၣ်ဝံၤလီၤ. ဒီးကွၢ်လၢဘ့ကဲန့ၣ်, အိၣ်လၢဃုာ်ပူၤန့ၣ် ထူၣ်ဘီခီၣ်လၢဃံအိၣ်ဒီဒူၣ်လီၤ လၢဃုာ်ပူၤ, ဃုအီၣ်မ့ၢ်ကဲဒုးအီၣ်လဲၤလိာ်လီၤ, အိၣ်မၤပ့ၢ်လၢၤဘၣ်, ယူၤလဲၤလဲၤ, ကံကူဒီးလံ ပလဲၤဃုဒၣ်ဒ်ဖဲက့ၤလံနီၤ, ထံၣ်လီၤတၢ်ဒိးလံ, အဝဲဒၣ် ကံကူဒီးဝဲ ထူၣ်ဘီခီၣ်လၢဃံနီၤ, ထူၣ်ဘီခီၣ်ဒီး အကဲ ပလဲၤထီၣ်ဘ့အီၣ်လူတၢ်လူခိၣ်ပဟးက့ၤနီၤ, လၢတၢ်လူခိၣ်, လၢတၢ်လူခိၣ်ပဟးက့ၤ, စးနီၤ ထူၣ်ဘီခီၣ်ဒီးလၢ လဲၤဃုအီၣ်ဒီးပန့ၢ်အီၣ်အါက့အိၣ်နီတဘျီဒံးဘၣ်, ကွၢ်မး, တၢ်နံၤညါဒုးဘၣ်တီၤအံၤလီၤ, ဘၣ်တီၤလ့ၣ်ခါအံၤ တီၤပံကၠီၤလဲၤလဲၤအံၤ, တီၤပံကၠီၤ, ကွၢ်အံၤ တီၤပံကၠီၤစ့မးပှၤ, တီၤပံကၠီၤလဲၤလဲၤနီၤ, ပှၤတၢ်ဒိးဃါဒုးဂ့ၤမး, တၢ်တခါအံၤမး ကိးမံၤလဲၣ်, လၢခါအံၤ လီၢ်ဒီးကစၢၢ်, ဂုာ်တလီၤဒံၣ်မး, လီၢ်ဒီးကစၢၢ်, ဂုာ်တလီၤဒံၣ်အိၣ်လံ, ဂုာ်တလီၤဒံၣ်ဒီး, တၢ်အနံၣ်အီၣ်စးလီၤ ပှၤဟဲဃုဝဲဂီၤဂီၤသီသီအိၣ်တနီၤဘၣ်လီၤ, နၤဖျၢၣ်ဘၣ်ဝဲန့ၣ်, ဂုာ်တလီၤဒံၣ်အိၣ်စးလီၤ, ဂုာ်တလီၤဒံၣ်တနံၣ်အီၣ်ဒီး ပဟဲဒၣ် ပှၤတၢ်လီၢ်ကျါ ဂုာ်တလီၤဒံၣ်တထီၣ်အါဘၣ်ဘၣ်လီၤ, အိၣ်ပှဲၤန့ၣ်လီၤန့ၣ်, အိၣ်ထံလံတဖျၢၣ်ဒံး, ကဲ တၢ်တဲပကတဲအီၣ်ဖီလီၤလီၤနီၤ, ပှၤမ့ၢ်တၢ်ဒိးဒုး, တနံၤညါဒုးကွၢ်လၢအီၣ်ကဲလီၤဝဲ ညါဝဲဃုအီၣ်တၢ်ဒိးနီၤ, ပှၤအံၤ, တၢ်ဒိးဒုး တီပံၣ်ကၠီၤ ထိၣ်ဖးဃီလိာ်ခံဒီး ဂုာ်တလီၤအီၣ်တၢ်တဖျၢၣ်ဖျၢၣ်နီၤ, ပှၤဂုာ်တလီၤအီၣ်တၢ်ဃုအီၣ်ဘၣ်ကိးတံၢ်, အကဲဝဲဒၣ်လၢခီန့ၣ်, အဝဲ, လီၢ်ဒီးကစၢၢ်နီၤ, ပှၤ, ကွၢ်လီၤအီၣ်လီၤအီနီၤ, ပှၤဖဝဲဒုးဘီၣ်ကပုာ်လိၤလဲၤလဲၤနီၤ, ပှၤ ကကွၢ်လၢပကတ့အီၣ်ဂီၤထံၣ်ဒီးနီၤ, ပှၤ, ဘၣ်တ့အီၣ်, ပချီဖဲဘဲအီၣ်ဖဲဘၣ်ဒီး ဘၣ်ဒီးကဝံၣ်တီတီနီၤ, ကဆၢလီၤ, ဒုးအီၣ်သူဒီးလံနီၤ, လၢဒဲအံၤ ပှၤခုယုၢ်လီၤဝဲ, ကဲတၢ်တဲပကစးဖီလီၤနီၤ, ပကဖီၣ်ဆိလၢညါကတၢၢ်နီၤ, ဖဲကၠိဒီးညါကတၢၢ်တဘ့ၣ်နီၤ, ဘၣ်မၤဆိတၢ်နမူကဲနီၤ, အဝဲဒုး, သ့ၣ်မုၢ်ဒုး, နနၢၤလီၤဝဲ, မ့ၣ်ကိၢ်ပျ့မးနီၤ, မ့ၣ်ကိၢ်ကိၢ်န့ၣ်ထံၣ်အီၤန့ၣ် မ့ၣ်ဆူၣ်မး, မ့ၣ်ဆူၣ်န့ၣ်ထံၣ်အီၤ, လီၤ, လၢကွၢ်ထံၣ်လီၤ, ဝဲတၢ်တီၢ်စွဲနီၤ လၢဆီထီၣ်ထံအီၤန့ၣ် ဖၢလီၤဘျီဃီလီၤဝဲန့ၣ်, တၢ်စွါကန့ၣ်ဃီ, မၤစွါလီၤဒီး ယတၢ်နမူကူအီၣ်ယံၤဒီးဘၣ်ပျီၢ်လီၤ မၤဘိဘိလီၤ, ဒ်အံၤကၠီမၤဘိဘိ ကၠီအီၣ်ဘိဘိလီၤ, ကၠီခးပဲပျိဒီးဘျါအံၤတနၢၤဘၣ်လီၤ, တၢ်ဝဲတဲစၢၤဝဲဒၣ်, တၢ်သီၣ်ဘ့ၣ်လီၤဂာ်ဘူးဒိၣ်လဲၣ်, ကွၢ်လၢနမူ အဝဲကၠီထီၣ်ကယီယီန့ၣ် ပကဖၢလီၤအီၣ်တညၣ်န့ၣ် တၢ်ဒိးတၢ်လၣ်လၢ လိၣ်တဲလီၤဘၣ် အီၣ်ဝံၤမံခ့ဝဲနီၤ, အီၣ်ဝံၤမံခ့, ဖီလီၤညၣ်လံ, ဖီလီၤညၣ်လံနီၤ, ဖီလီၤညၣ်လံ, ပကအီၣ်မ့ၤဒီးဖါတံၢ်နီၤ, ပကအီၣ်မ့ၤဒီး ဖါတံၢ်ဖးဒိၣ်လၢဒဲ, ပကဖီညၣ်ကဒါတပၢဒီးဝဲ ပကချီအီၤဒီး တၢ်ဒိးတၢ်လၣ်တကပၢနီၤ, အိၣ်လၢဒဲလီၤ ဖီန့ၢ်ဝဲတၢ်နမူဟဲထီၣ် သူၣ်လီၤန့ၢ်ဝဲတၢ်နမူကနၤနီၤ, တၢ်နမူနသီဒုး ဘၣ်ဂီၤပြးလံ, ကဲဃုအီၣ်ဒီးတၢ်ဒိးတၢ်လၣ်လီၤ ပကအီၣ်မ့ၤလၢဒဲအံၤလီၤ အီၣ်ဝံၤမံခ့ ကွၢ်ထံဆးလီၤ, ခုၣ်ယုၢ်ဒီး ကိၢ်ဒီးကိၢ်ယခုၣ်ဒီးခုၣ်ယလီၤ, အဝဲတၢ်တီတၢ်တဲနီတမံၤဘၣ် မ့ၢ်ယုၢ်တုၤ အံတၢ်ဆိကမိၣ် ပြး အံတၢ်ဆိကမိၣ်မ့ၢ်လီၤလီၤန့ၣ်, အံတၢ်ဆိကမိၣ်ပာ်ဃုာ်ဘၣ်ဃီလံ, ပာ်လံဧါ, မၤလီၤထံတခွးလီၤ, ကဲ လူလီၤထံ, လူလီၤထံ အံတၢ်ဆိကမိၣ်ဘၣ်ဃီယၤန့ၣ်လီၤ, ဘၣ်, အဝဲန့ၣ်မ့ၢ်ကလါဘၣ်ကဲထီၣ် ခုၣ်ခွးလၢ ထးဘီထီၣ်ခုကျီ, အဝဲထံဆး, ယဖီန့ၣ် ယဖိခွါ ဖိခွါအီၣ်ဝံၤမးမးန့ၣ်, ဖီဝံၤဖိခွါက န့ၣ် ပှၤကပၢၤဖိကဝဲမးမဲာ်နီၤ, အီၣ်ဝံၤန့ၣ်, ကဲပဃ့ပျၢ်နီၤ, ဘၣ်ဃ့ပျၢ်, အမုၢ်တရံးကွၢ်ပ့ၢ်, ကဲ တၢ်ပျဲဒဲးဝဲဖၢလီၤမူခူလါလံနီၤ, မူခူလါနနၤ, အမူခူလါဘီၣ်ကပိာ်လၢာ်ဝဲန့ၣ်, တၢ်စူၤလီၤယၤဒုး, တၢ်ဒိးဟဲထီၣ်ဂ့ၤလီၤတံၢ်, ဘီၣ်ကပိာ်လၢာ်, အဝဲ ပလဲၤခါတံၢ်ဒီလီၤပာ်ညၣ်အညၣ်ကနၤလံနီၤ, ကနၤလီၤဝဲဒုး နမူနစီဘၣ်ဂီၤပြး, မူခူလါဂူလီၤဝံၤဘၣ်ဒီးဝဲအိၣ်, ခိၣ်ဆံၣ်ဒီးလီၤ, ခိၣ်ဆံၣ်ဒီး, ခိၣ်ဆံၣ်ဒီးလၢနနၢၤဝံၤလီၤဝဲဒုး ဆံၣ်ဖးဒိၣ်အသ့ၣ်ညါဘၣ်ဝဲ, ခိၣ်ဆံၣ်ဒီးတလီၢ်လီၤန့ၣ်, ဝဲပဃ့ပျၢ်နီၤ, ဃ့ဒီးပျၢ်ဒီး အခိးလၢဖိဆံၣ်လၢ်လီၤကဘုၣ်နီၤ ဖီလၢဒဲယၤပှၢ်, လီၤတံၢ် အီၣ်ဝံၤမံခ့ဝဲ, အီၣ်ဝံၤလီၤမံခ့နီၤဂ့ၢ်ထီၣ်လဲၣ်, လီၤဒီးဘၣ်ဖံးဘၣ်မၤဘၣ်အိၣ်ဒံးနီၤ, ဒီးစူၤဒီးယီၤအဂီၢ်တၢ် အံၤ, တၢ်ယဲတကးဘၣ်ကျီ, တစူၤဂီၢ်တယီၤဂီၢ်န့ၣ် ဘၣ်တပျုာ်ဒံး. ပီၣ်ဘၣ်လီၤ. ကဲ, ဝဲဒုး ပဖီညၣ်ကလၢ်ထီၣ်လံ. အဝဲဒုး လၢဒဲယၤဒုး အီၣ်မ့ၤဝံၣ်ကိးထံလီၤနီၤ, အဝဲဖီတညၣ်လၢတၢ်ဒိးတၢ်လၣ်ဒီး ပလဲၤဃုအီၣ်လၢပစိၤကျါန့ၣ်ဒုး ခိးကွၢ်တထံၣ်နီၤ. အဝဲဒုး လီၤတံၢ် လီၤမံကိးထံဒဲလီၤ, အအိၣ်လၢဒဲယၤအံၤ တယုၢ်တုာ်မုာ်ဒီး ယတၢ်ဆိကမိၣ်ဘၣ်ဂီၤလီၤန့ၣ် အအီၣ်ဝံၤလီၤန့ၣ် တပျုာ်ဒီး ဒီစူၤဒီယီၤဒီးလီၤ. စးလဲၤအီၣ်ဃုာ်ဒီး စီၤကျၢၤ စီၤကျၢၤအီၣ်ဃုာ်ဒီး ယတၢ်ဆိကမိၣ်မၤသးဒ်လဲၣ် ဘၣ်ဂီၢ် ဘၣ်ဂီၢ် ပြးန့ၣ်, ဘၣ်ဂီၢ်ပြး, မ့ၢ်ပြးလီၤတပျၢ်ဒီး ပကကၠီလီၤလီၤနီၤ, မ့ၢ်လီၤပကဒိးဒီးလၢဟံၣ်ဆိထံတခါဒီး ပလီၢ်န့ၣ်, ပလီၢ်ပလီၢ်, ကဲဝဲဒုးမံလံ, ဘၣ်ဂီၢ်ပြးလံနီၤ, ဘၣ်ဂီၢ်ပြးမံလံ ပကကၠီလီၤ, ဘၣ်ဂီၢ်ပြး, အဝဲထံဆၢ ဆံဆံဆံဆၢဘၣ်ဂီၢ်ပြးနီၤ, ဆံဆၢဘၣ်ဂီၢ်, အိၣ်ဒံ ကဲပဒိးအီထံချီလၢသီတခါလံ ပကဖီအဝဲဒၣ်တၢ်ဃိထံနီၤ, ဟံၣ်ဆိထံလၢအဝဲဒၣ်ကံကုၢ်ဒိးဒီး ပှၤထူၣ်ပှၤခီၣ်ထံး, ကုၢ်တလီၤဒံနီၤ, ကုၢ်တလီၤဒံကိၢ်ကိၢ်လၢၤလၢၤ ပကမၤထံအီၤ, ထံန့ၣ်ဒိးနီၤ, ယတၢ်ဆိကမိၣ်ဒီး တၢ်နမူတစဲးဖိ, လၢထံချီကလၤမးနီၤ, ထံချီကလၤလီၤပကဖီလီၤ, အဝဲဒၣ်ထူၣ်ပှၤခီၣ်ထံးဒီး ဖီလီၤတပျၢ်ဃီလီၤ ပကၠီလီၤလီၤ, ပတတးအိၣ်လီၤ, အိၣ်လၢဒဲယဲဒီးဝဲ, မံးနံး 20 ဆူၣ်ဆူၣ်လီၤ, မံးနံး 20 န့ၣ် အိၣ်လၢဒဲယဲဒီးဝဲ အဝဲကပၢၤခိၣ်ကးဒီး အတအိၣ်ဘၣ်မးနီၤ, ဖီလီၤ, ဖီ တမုၢ်ထမဆၣ်ယၤလံ, ကၠီဝါဒဲနီၤ လၢကၠီဝါဒဲနီၤ, ပှၤနမူနစီဝဲဖိဆံၣ်ဒီးပှၤနမူဘၣ်ဂီၢ်ပြး ကဲဝဲဒုး, တၢ်ဒုးထံချီကလၤလံနီၤ, ထံချီကလၤထီၣ်ဒ်ပဖီလီၤအဝဲထူၣ်ပှၤခီၣ်ထံးနီၤ, ထူၣ်ပှၤခီၣ်ထံးဒီး အဝဲဒၣ်ကံကုၢ်ဒိး ဒီးနီၢ်ဝဲတပိၢ်ဒီး ယတၢ်ဆိကမိၣ်လီၤ ပကၠီလီၤလီၤ, ဖျံးမးဒၣ်ဒုး, နီၢ်ဝဲတပိၢ်ပာ်လံနီၤအံၤ နီၢ် တပိၢ်လံနီၤ ကုၢ်တလီၤဒံလၢတၢ်ခံပူၤန့ၣ်, တလီၤဒံအိၣ်လၢ တၢ်ဖီလာ်န့ၣ် တလါထီၣ်လီၤကၠီလီၤန့ၣ် တၢ်ဒုးပှၤ, မၤနီၣ်တဘ့ၣ်, အဝဲထမဆၣ်လီၤဝဲဒ် လဲၤဃုအီၣ်လၢပှၢ်ကျါလၢပစိၤကျါလဲၤလဲၤလီၤနီၤတၢ်, အဝဲဒ်တအိၣ်လၢတဝီနံၤဘၣ်တၢ် ယအိၣ်လၢတဝီကစၢၢ်ခိ ထံဆး, ယတၢ်ဆိကမိၣ် ကဲ, မၤဒ်, တၢ်ဆၢတလၢတပ့ၢ်ဘၣ်, ဘၣ်ဒ်န့ၣ်, တၢ် နီၢ်တပူၤပာ်ဒံး နီၢ်တပူၤမ့ၢ်ပာ်န့ၣ်ကဲလီၤ, ပှၤကျါယၤရံဒိၣ်နီၢ်တပူၤလီၤ, အဝဲန့ၣ် မံးနံး 10 န့ၣ်ကၠီလီၤလီၤ, 10 နာထံန့ၣ်, OK လီၤ. အဝဲလၢဖၢလီၤယတၢ်ဆိကမိၣ်န့ၣ်အီၣ်ဃိးလီၤ, ကဲ, လၢအီၣ်ဃိးဒံးနီၤ, ပှၤပှၤထံဆးအဝဲ, အဝဲအကဲဒံးအီၤကသံၣ်ဖးဒိၣ်တဖျၢၣ်မး, အဝဲ တၢ်မ့ၢ်အူဆူၣ်ကဲဒီး, ကဲ, တၢ်ဘၣ်ဒီးကလၤထီၣ်ဘၣ်ဂီၢ်ပြးဒီးမံလံနီၤ ပကစၢ်လီၤနီၤ, ကွၢ်လီၤအီၣ်လီၤအီၣ်ဂ့ၤမးအံၤ, ထံဆးမံတကဲလၢၤဘၣ်လံ, ကတိၤထံနီၤ ကဲတၢ်ဘၣ်ဒီးပကအီၣ်မ့ၤလီၤနီၤ, ကွၢ်လီၤအီၣ်လီၤအီၣ်ဂ့ၤမးအံၤ မုၢ်ဆူၣ်ယၤလီၤ. ကဲ တၢ်ဘၣ်ဒီးပတ့အီၣ်ဖီဒၣ်ဒုးဘၣ်ဂီၢ်လံနီၤ, တၢ်နံၤညါဒီးအဝဲ ကၠီအဝဲစီၤဘံၣ်နီၤ, အဝဲဖီဒုးအီၣ်ယပှၤဝဲညၣ်ကတၢၢ်ကသူဒီးအဝဲတၢ်ဒိးတၢ်လၢ်ကသူထံတပၢနီၤ, ကဲ တၢ်ဘၣ်ဒီးအဝဲဒုး ထူၣ်ပှၤခီၣ်ထံးနီၤ, ပတဲဝဲဒၣ်မ့ၢ်လၢပကအီၣ်မ့ၤလီၤနီၤ, ဒီးပအီၣ်ထီၣ်ဝဲဒၣ်ဝဲယဲၢ် ပီဒီး နီၢ်ကစၢ်ဒီး တၢ်အံၤ ပှၤကိးအါဂၤမ့ၢ်နီၤ, ကိး ကိးထိၣ်ဒိၣ်ခီၣ် ကဲ အိၣ်လီၤယံၤအိၣ်လီၤဘူး အီၣ်မ့ၤတကိးဒီးပှၤကွၢ်ဒဲးနီၤ, တၢ်တဲပကအီၣ်မ့ၤလီၤ. ပှၤတံၤဒီပုၢ်ဒီဝဲၢ်အီၣ်မ့ၤဒ်လဲၣ်, အီၣ်မ့ၤလၢဒဲးပှၤ ခုယုၢ်, တၢ်စူၤလီၤသီယါ, တၢ်စူၤလီၤသီယါမုၢ်တံၢ်, တၢ်စူၤလီၤသီယါ ပှၢ်တၢ်ဒိးထီၣ်အါမး, တၢ်အီၣ်ထးမဆးနီၤ, ပှၢ်တၢ်ဒိးထီၣ်ဂ့ၤတံၢ် ပှၤနီၣ်ထိၣ်ပှၢ်ဒိၣ်ခါဒီး တၢ်နံၤညါအံၤအီၣ်ဘၣ်ကးကးနီၤ. ပှၤလၢတီပံကၠီလၢ ပှၤစ့မး, က့ၤကိၢ်ဒီး, က့ၤကိၢ်ဒီးဖျီနီၤ, ဒီးဆံဒီးအိၣ်, လီၤဒူလီၤထီ, ယဟီဝဲဒၣ်လီၤဒီးလီၤဒီး, လီၤဒီးလၢကစၢၢ် ထမဆါဖိဘၣ်ဟီ, ပှၤက့ၤကိၢ်ဒီး, ပှၤက့ၤကိၢ်ဒီးပိာ်ပျိၢ်ယၤပိလိၣ် ထီၣ်ခါဘၣ်ဖီဂၤ, ဘၣ်ပိၢ်ခါ, အဝဲတၢ်စူၤလီၤသီယါတၢ်ဒီး ထံဆးပှဲၤပှဲၤ, ဝံၣ်မးဝဲနီၤ. မ့ၢ်ဒီး ဟဲကၠီဘိၣ်န့ၣ် မၤဟံးတၢ်ကဲး, ဟံးလံ, ဟံးတၢ်ကၢ်ဝံၤကဲး, တၢ်စူၤလီၤသီယါတၢ်ဒီးအါန့ၣ်, တၢ်ဒီးအါယါ မၤဆိကဲး, ပှၤ, အဝဲဒုး ကးတဲာ်လီၤတဟါညါအံၤဒုး, က့ၤလီၤလၢဟံၣ်ဒီးဘီၣ်ဒီးဘၣ်အီၣ်မ့ၤ, အီၣ်ဝံၣ်မ့ၤလၢဒဲး, အီၣ်ဝံၣ်မ့ၤလၢဒဲးကးကး, တီပံဒီး ပှၤ, ကွံာ်ကိးမီၢ်, အီၣ်ဝံၤဒီးဟးစၢ်ကွၢ်ကစၢၢ်ပိၢ်ဘၣ်, အီၣ်ဝံၤ မ့မ့ၢ်တၢ်ဆၢဝဲ, မ့ၢ်ထီၣ်ဘ့တပျီန့ၣ်, 20, 30, လၢဒဲးလၢ အီၣ်ကးကး, ဘၣ်ပဲာ်လဲၣ်, ဒီးထီၣ်ဘးခီလီၤဖဲန့ၣ်, အီၣ်ကးကးအီၣ်ခဲလၢာ် လဲၤထံနိဘၣ်ဂီၢ်ပြး, ဝံၣ်မးနီၤ, ထမဆါယၤမ့ၢ်တဝံၣ်ဘၣ်ဒီး, တဲလၢခံဘျီ, ဝဲတကိးဘၣ်, ဆိပံအီၣ်စဲးဘၣ်တဲဒၣ်, ဝံၣ်ဘၣ်ဒီးဆိပံအီၣ်စဲး ညီဒီးဒ်နီၤဘျီနီၤ, ပှၤတနံၤညါအီၣ်မ့ၤဝံၣ်ကိးထံ, အီၣ်န့ၣ်ဝံၣ်လၢန့ၣ်ဝံၣ်လီၤဒီး, အီၣ်က့ၤတဝးနီၤ, အီၣ်ခဲလၢာ်ထံ, အီၣ်မ့ၤအါ, အီၣ်တဘျီလဲၤထီၣ်က့ၤပာ်ခံဖျၢၣ်, ခါန့ၣ်ဒီးပံကၠီဒီးပှၤ, ဘီၣ်ကွံာ်လိာ်ဒီး တၢ်လီၢ်အံၤတဝၢ်တန့ၢ်တမံၤန့ၣ်နီၤ, တန့ၢ်တံညီယဲၢ်ပှၤ, တန့ၢ်ဘၣ်မ့ၢ်ဝံၤကဲမၤမၤတ့ၢ်ဘၣ်ဝဲ, တံလီၤဃ့ဒီးခိၣ်, ဝဲတၢ်ခံ ညီဘၣ်ဝဲ, မ့ၢ်ဘၣ်တဒိၣ်လီၤတၢ်အူလီၤ, ခိၣ်ဆၢမးန့ၣ်ထီၣ်လီၤဘၣ်န့ၣ်, ပှၤဝဲလၢက န့ၣ်ညီတံညီပှၤဒၣ်န့ၣ်, အမ့ၢ်လၢလၢခီကဲကီကၠီရိကိးသၣ်ဃဲဃဲနီၤ, ပှၤ, နၢ်ဟူတကိးယၤဘၣ်သးခုယုၢ် မ့ၢ်ဝဲဒ်မ့ၢ်, ဒူ, ဒူ, န့ၣ်, ပဝံၣ်ဒိၣ်ရၣ်န့ၣ် အဃိယၤ, ဆိကမိၣ်မ့ၢ်လဲၣ်, မၤမ့ၢ်လိၣ်ဒီး, မၤ, ဘၣ်ဘၣ် အီၣ်လၢဝူက့ၤဆၢလီၤဝဲ, မၤန့ၢ်တၢ်တ့ၢ်မ့ၢ်, မ့ၢ်ယၤတဘၣ်ဂီၢ်လံ, ယၤန့ၣ်မ့ၢ်လၢတၢ်တခွါန့ၣ်ဘၣ်ဂီၢ်လံ, ယၤ, တၢ်ကျိၤလဲၤ, အီ, ပာ်လီၤဖဲန့ၣ်, ပ့ၢ်လီၤဘၣ်, ပာ်တထံဖိဝီတလိၣ်, ဘၣ်ပူၤလီၤ ယကိးဂၤဒဲးပြး, ပှၤဖဲန့ၣ်ဒုး ပှၤရှဲဒၣ်ပှၤဒုး, ဝဲက့ၤဝဲတၢ်နံၤညါအံၤပှၤ, မ်ဝဲဒၣ်တနံၤညါအံၤ လၢဃီဝဲမ်န့ၢ်တၢ်ညၣ်, ခိၣ်တၢ်ခံဂၤန့ၣ် ကတဲဒၣ်ပှၤဝံၣ်တိန့ၣ်လဲၣ်, မ်ဒၣ်နံၤညါအီၣ်ဘၣ်ပိၢ်လၢၤ, ဝံၣ်တိတၢ်ဒိၣ်, စံၣ်လီၤဒီးအပိာ်ခံလဲၣ်, သ့ၣ်ညါဘၣ်လီၤ, ယလဲၤလၢန့ၣ်နီၤ, ဒီးပိာ်ခံတစိၤ, အိၣ်တနံၤဒီးကလၢမ့ၢ်တၢ်ဝဲလူၤပိာ်ဝဲကါခိၣ်န့ၣ် ခံတုၤဝဲလၢ ဘၣ်ဒီးဘိၣ်တုၤဒီး, ယလဲၤဝဲသ့ၣ်ညါ, ကဲဒီးမ့ၢ်ပၠးခံယထွံၣ်န့ၣ် မ့ၢ်ဘုၣ်န့ၣ် ဘၣ်အိၣ်ယၤန့ၣ်လီၤ, မ့ၢ်ပၠးခံန့ၣ်ဘိၣ်ဝဲ ပၠးခံအီၤပၣ်ပ့ၢ်ဝဲ, ပၠးခံယၤ မုၢ်နၤန့ၣ်နီၤ, မုၢ်နၤန့ၣ်ဝဲမ့ၢ်တီၢ်ဝဲဃီတၢ်ဆိ, ကဲ မ့ၢ်ပၠးခံယၤန့ၣ် ဘိၣ်သးယထီၣ်မံၤဝံၤလၢဒဲနီတနၤ, ထွံၣ်မ့ၢ်ဟးယၤန့ၣ် ဘိၣ်သးယထီၣ်မံၤဝံၤလၢဒဲ, လၢတၢ်ဃၢန့ၣ် လ့ပူၤန့ၣ် ဘျဲၣ်ဟးဝးတလံ, ကဲအဝဲ ထီၣ်ဒိတၢ်ဂီၤနီတနၤ, ဟဲမံၤပှၤနီတနၤ, ဟဲမံၤပှၤမ့ၢ်တၢ်လီၤဆီဝံၤမံၤယၤ, အဝဲ ထီၣ်ဒိတၢ်မုာ်နီၤ, အမ့ၢ်ဝံၤမးနီၤ, ဝဲ ယကဘၣ်ဟဲထီၣ်နီတနၤ, ဟဲထီၣ်ဝဲနီတနၤ, မ့ၢ်တၢ်လီၤဆီဝံၤမံၤယၤ ဒိတၢ်မုာ်လၢမုၢ်နၤဃီလီၤ, တၢ်နံၤညါဒီးဝဲ ဖဲတ့အီၣ်ဖီတၢ်လၢ တၢ်ထံဒဲးမ့ၢ်နီၤ, တၢ်ထံဒဲးဟဲပဲာ်တၢ်, အမ့ၢ်တၢ်ထံယၤအံၤပှၢ်, တၢ်နံၤညါဒုးဒီးမူခိၣ်ခုၣ်လီၤယၤအံၤပှၢ်, ပှၢ်ဂီၢ်ပြးနီၤ, အမ့ၢ်ဝံၤမးနံၤညါအံၤ, မၤကတၢၢ်တၢ်မုာ်ဖဲလီၤနီၤ, ဒီပုၢ်ဝဲၢ်အိၣ်ယံၤအိၣ်ဘူးလၢ အဝဲဒၣ်ပဟဲအိၣ်လၢတီၤလၢဒဲးယၤပအီၣ်ယၤအံၤလီၤ, ဝံသးစူၤဒီးနၢ်ပၢၢ်ဝဲနီၤ, bye bye.